ပကလဲၤတၢ်ကူၣ်ဘူး ပကလဲၤတၢ်ကူၣ်ဘူးန့ၣ် ပလဲၤဟဲတုၤဖဲထံလၢဘီလီၤ. ထံလၢဘီန့ၣ် ပစဲးက့ၤဟးဂီၤတခိၣ်, စဲးက့ၤဟးဂီၤတခိၣ်န့ၣ် ခဲပဘှီက့ၤအီၤနီၤ, ဘှီက့ၤအီၤန့ၣ် ပကဘှီက့ၤအီၤန့ၣ် ပှၤဘှီတၢ်ဖိအိၣ်လံ နာ်က့လၢပှၤဘှီတၢ်ဖိန့ၣ် ဘ့ၣ်လီၤဝဲတနံၣ်ဘၣ်န့ၣ်, ကဲထီၣ်တၢ်ကီတၢ်ခဲတခါ, နာ်က့ဒီးပကမၤယီယီ, ဒီးဒ်လဲၣ်လီၤဂာ်ဒီးခဲမး 2 နၣ်ရံၣ်လီၤ, 2 နၣ်ရံၣ် ပဆီၣ်မတၤဒီးပလဲၤဒီး ဘၣ်ဖဲမံမုာ်လီၤမးနီၤ. Okay နီၤ, ဒီမုၢ်တၢ်တကိး နာ်က့ပလဲၤတၢ်ကီတၢ်ခဲဒီး ကတိၢ်ဘၣ်တၢ်ဟီ နာ်က့ဒီး ပကွၢ်ဆၢၣ်မဲာ် နံၣ်ထဲလဲၣ်တနံၣ်ထဲလဲၣ် ကွၢ်ကဒါလၢပတၢ်လဲၤကျဲနီၤ. ပဟဲတုၤဝဲထံလၢဘီ, ထံလၢဘီကျဲနီၤ, ပဟဲတူၢ်ဝဲတၢ်အုးခံဒု, တကိးသ့ၣ်တဖၣ်လၢအဲၣ်တၢ်အုး, တၢ်အုးဒုဒုပှၤအဲၣ်အီၤ နာ်က့ဒီး တအဲၣ်ပှၤညီဘၣ်. နကွၢ်, အဲၣ်ကၠူဒ့မဲလီၢ်အိၣ်နီၤအံၤ, ပှၤသးခံဒီမုၢ်ဒီတကိးတဖှဲးနီၤ, ပကလဲၤဟးလၢတၢ်ကူၣ်ပူၤ.ကဲ ပဒီသကိးတဖှဲးနီၤ, ပဒီသကိးတဖှဲး ပဟးလိာ်ကွဲ, ကျဲမုာ်ဧါ ကျဲတမုာ်ဧါ ပဟးလိာ်ကွဲ, တဟါညါဒ်လဲၣ်လီၤဂာ်ဒီး ပဆိကမိၣ်သးဒီး ပတၢ်တိာ်ဒီး ပကလဲၤမ့ၢ်လၢတၢ်ကူၣ်ပူၤလီၤ. ခဲမုၢ်ဆ့ၣ်ပကွၢ်ဝဲဒၣ် view ဘၣ်ဃးလၢတၢ်အၢၣ်ဒီး လၢတၢ်ကူၣ်ပူၤ view, နာ်က့ဒီး တဟါညါဒီး ပဟးထီၣ်ဘၣ်ဖျၢၣ်လီၤ. ပတိပဘၣ်ခီ ဒ်လဲၣ်လီၤဂာ်ဒီး ဒ်လဲၣ်လီၤဂာ်ဒီး ပကလဲၤလီၤ. ကျဲဒုး ဖးနးယါနးနာ်က့ ဘၣ်လဲၤလီၤဒၣ်တုၤလီၤ. ဆူမဲာ်ညါန့ၣ် အနးဒိၣ်ဒံး နာ်က့ဒ်လဲၣ်လီၤဂာ်ဒီး ဘၣ်လဲၤဒၣ်တုၤလီၤ. ကနီၤကွၢ်လၢပတၢ်လဲၤကျဲဒီးပျဲဒီး ကဲ ခဲအံၤ ပကလဲၤဟးလၢတၢ်လီၢ်ဝဲဒံးဧါ, ပဟဲတုၤဖဲအကျဲဖဲနီၤ, ပဟဲတုၤဖဲအကျဲန့ၣ် ပကလဲၤဟးတၢ်လီၢ်ဝဲအံၤနီၤ, ပကလဲၤဟးကွၢ်ကီဒီးတၢ်လီၢ်ဝဲအံၤလီၤ. ပှၤလဲၤတုၤပှၤဒိတၢ်ဂီၤလံဝဲ ပကလဲၤဒိတၢ်ဂီၤဒီး ခဲဒီးယဟဲ ယသကိးသ့ၣ်တဖၣ်ဒံးဧါနီၤ, ယဟဲဒီးယသကိးသ့ၣ်တဖၣ်, ပကလဲၤထီၣ်ဝဲလီၤ, ပကလဲၤထီၣ်လီၤနီၤ, ပကထီၣ်လီၤ ယကထီၣ်လီၤ, ပကထီၣ်လီၤနီၤ. ထီၣ်တုၤလံ ထီၣ် ထီၣ် ထီၣ်, ထီၣ်လံထီၣ်ကစၢၢ်လံလီၤ. ကဲထီၣ်ကစၢၢ်ပှၤသံၣ်ကျါန့ၣ် ကစၢၢ်ဘံလူကူၣ်လီၤဝဲဒုး, အိၣ် ဖးန့ၢ်လီၤဝဲဒုး. ပကွၢ်လီၤန့ၣ် တၢ်လူတၢ်တြီၤလံလီၤ, ကဲဝဲဒၣ် သဝီတၢ်မနုၤ တၢ်လီၢ်တၢ်မနုၤအီၤဒီး တယၤတဘၣ်ယၤ, ပှၤလီၤကစၢၢ်ကလိတဖျၢၣ်ဂ့ၤမး, မ့ၢ်ထါလဲၣ်. ကဲ ပကွၢ်လီၤတၢ်လီၢ်လၢကစၢၢ်ကလိကျါနီၤ, တၢ်လူတၢ်တြီၤသ့ၣ်တဖၣ်ဖျါဃံလၤဂ့ၤမးန ပဟဲထီၣ်လံလီၤဒီး ပထံၣ်ဂ့ၤ တၢ်လီၢ်ဃံလၤအိၣ် အဘျုးတီၤညါ ဒဲဖိဖျါဂ့ၤမးထံၣ်ဧါ, ခုးဒဲသံၣ်ဒဲ, ပဝဲပကဲပှၤညီန့ၣ် ပတၢ်လီၢ်ကျဲအိၣ်ကဲလီၤ. ကဲ ပဘၣ်လဲၤလံနီၤ, တၢ်လီၢ်တခါန့ၣ် ပလဲၤထီၣ်မ့ၢ်တုၤန့ၣ် ပကွၢ်ဖျါလၢမဲၢ်လးအူမဲၢ်ရၤမိၢ်တၢ်လီၢ်တၢ်လၢကျဲနီၤ, နကပကလဲၤထီၣ်ကွၢ်စး ပတလဲၤဘၣ်နီတဘျီဘၣ်. ခဲအံၤန့ၣ် ပဟဲတုၤလၢတၢ်ကွၢ်ကီလီၢ်တတီၤနီၤ, ပကွၢ်လီၤဖျါဝဲကစၢၢ်ကလိတၢ်လူတၢ်သီနီၤ ဒူသဝီဖျါတဘျုးဖျၢၣ်နီၤ, ပကကွၢ်တဂၤဟဲပှၤယံ ကဲတမူတကိးသ့ၣ်နီၤ ပကကွၢ်လီၤတကိးနီၤ, အဝဲတၢ်လီၢ်တခါအံၤန့ၣ် ဖျါဝဲဒၣ် ဒူသဝီတၢ်လူတၢ်သီတဘျုးဖျၢၣ်ညါနီၤ, ပကွၢ်တကိး ဒီဒူ ဖျါဒုတဘျုးဖျၢၣ်ညါ ပတသ့ၣ်ညါလၢၤဘၣ်ဝဲဒု ကွၢ်လီၤလိၤလိၤဒု လီၤဂာ်လၢာ်ရၤန့ၣ်, ကွၢ်လီၤလိၤ တၢ်လူတၢ်သီ ဖျါဒု ဖးမုာ်ညါ, အကဲဝဲဂီၤခီန့ၣ် တၢ်လီၢ်တခါအံၤန့ၣ် ဂီၤခီန့ၣ် ပတထံၣ်လၢတၢ်လီၢ် ကစၢၢ်ကလိတၢ်လူတၢ်သီဘၣ်, ပထံၣ်န့ၢ်အဝဲတၢ်အၢၣ်လံလီၤနီၤ, အဝဲဘၣ်ဃး အကဲပဟဲကွၢ်သကိးဝဲဒၣ် တၢ်အၢၣ်ဖီဒံးဧါနီၤ, ခဲအံၤဒု ပဟဲလၢမုၢ်ဆါခီ ပကွၢ်သကိးဝဲဒၣ်တၢ်အၢၣ် တၢ်အၢၣ်တဖျါဘၣ် ပကွၢ်သကိးဝဲဒၣ် သဝီဖဲလဲၣ်တဖျၢၣ်လဲၣ် ပကွၢ်နီၣ်ဘၣ် သဝီဖဲလဲၣ်တဖျၢၣ်လဲၣ် သဝီ မတၤနာ်က့ခဲ ပတသ့ၣ်ညါနီတလီၤ ပဟဲကွၢ်တုၤဖဲ မ့ၢ် အဝဲ မဲၢ်တီလးဖဲလဲၣ်ဖျၢၣ် ဟံၣ်ဒိဖဲလဲၣ်ဖျၢၣ် လ့ခိဖဲလဲၣ်ဖျၢၣ် ကျီခိဖဲလဲၣ်ဖျၢၣ် ပကွၢ်တဘၣ်လၢၤမး, နာ်က့တၢ်လူတၢ်သီခါ ပကွၢ်ဖျါဝးဝးလီၤ တဖုဘၣ်နကွၢ်အံၤ, နာ်က့ဒိတဖျါပီၢ်ဂ့ၤဘၣ်နီၤ, ကွၢ်သကိးလၢခဲမုၢ်ဆ့ၣ်လၢတၢ်အၢၣ်ဆၢကတီၢ် ပဟဲတုၤဝဲတၢ်လီၢ်ဖဲနီၤ ဒူသဝီဖဲ ခဲပဟဲလၢတၢ်ကွၢ်ကီလီၢ်မးနီၤ ပဟဲတုၤဝဲတၢ်လီၢ်တၢတၢတတီၤ တၢ်လီၢ်ဒုးဖးဂ့ၤညါ ကွၢ်ကၠိဝဲနာ်က့ ခဲဒုးမုၢ်ဆါခီမး မုၢ်ဆါခီန့ၣ် ကဲမုၢ်ဆဲးမဲာ်ဖးဒိၣ်ညါ ပကွၢ်တၢ်တပီဘူးအီၤဘၣ် နာ်က့လၢဂီၤခီဒုး ဘျုးဖးန့ၣ်လီၤနီၤ အခဲဒုးပဟဲပကွၢ်ကီဝဲဒၣ် တၢ်ကွၢ်ကီလၢ ပကဟဲကွၢ်ကီဝဲဒၣ်ခဲမုၢ်ဆ့ၣ်အဂီၢ်နီၤ အိၣ်ခဲဒုးဘျုးဖးန့ၣ်လီၤ ပှၤဟဲဒုးခဲဒုး ပှၤဟဲဒီဒူၣ်ဒံးဧါ နကွၢ် နကွၢ် ပှၤဟဲဒီဒူၣ် ကဲကါဟဲခဲအံၤတုၤယံၤ အခဲအံၤဒုး ပဟဲကွၢ်ကီသးဝးတၢ်လီၢ်သ့ၣ်တဖၣ်နီၤ နာ်က့ဒုး ပတမံတၢ်လီၢ်တီၤဘၣ် ပကလဲၤမံတၢ်လီၢ်လၢအဂၤတီၤ ဒီတကိးသ့ၣ် ဒ်တဟဲဘၣ်သ့ၣ်တဖၣ်ဒီးဟဲအီၤ ကဲအခဲအံၤ အကဲဝဲ မုၢ်ဆဲး မုၢ်ဆဲးဒံးဧါ မုၢ်ဆဲးလီၤန့ၣ် ပကွၢ်တၢ်တဖျါဘၣ်နီၤ နီၢ်တၢ်လီၢ်ခါအံၤန့ၣ် ဖးဂ့ၤညါ အဝဲတ့ထီၣ်တၢ်လီၢ်ခါန့ၣ် အကဲဝဲသ့ၣ်တထူၣ်နီၤ သ့ၣ်တထူၣ်အကဆိးန့ၣ် ပှၤတ့ထီၣ်ဝဲတၢ်လီၢ်တၢ်ကွၢ်ကီလီၢ်တလိၣ် အခဲအံၤန့ၣ် ပမ့ၢ်ကွၢ်လၢတၢ်ဂီၤမူပူၤဒုးဖျါန့ၢ်ပှၤဒုကလးလီၤ ပကွၢ်ကီတၢ်သ့ၣ်တဖၣ်နီၤ အကဲဝဲနီၢ်သ့ၣ်တဖၣ်ဂ့ၤခဲလၢာ်လီၤ ကဲဒီပုၢ်ဝဲၢ်သ့ၣ်ဧၢနီၤ အဝဲလၢဟဲတုၤသ့ၣ်တဖၣ်ဒီး ဆိကမိၣ်သးဒုးနီၤ, သုကဟဲစၢ်ခီနီၤ, တၢ်လီၢ်ဒုးဖးန့ၢ်လီၤ, ဘျုးဒုးဖးန့ၢ်လီၤနီၤ, လၢကီၢ်တဲလိၤ, ခဲအံၤန့ၣ် ပှၤဆီလီၤပှၤဒဲဖိ ပှၤလီၢ်ပှၤလီၢ်ပှၤကျဲလၢပှၤကမံအလီၢ်နီၤ, ခဲအံၤဒုးပှၤဟဲလီၤပှဲၤဂၤပှဲၤဂၤလီၤ, မုၢ်ဟါတစဲးဒုး ဆိကမိၣ်သးပှၤညီပှဲၤထးလီၤ, တၢ်ကူၣ်ပူၤန့ၣ်ဂ့ၤဒိၣ်ဒံး, တၢ်ကူၣ်ပူၤန့ၣ်ဂ့ၤဒိၣ်ဒံး, ခဲပကလဲၤမံတၢ်ကူၣ်ပူၤနီၤ အဝဲသ့ၣ် ပှၤနီၤ ကဲတၢ်ကွၢ်ကီလီၢ်သ့ၣ်နၤ အိၣ်ဝဲမၤန့ၣ်ဒီး ပတဲတဘၣ်ဖိသၣ် ပှၤသးပှၢ်က့ၤလိာ်ကွဲသ့ၣ်ကလီၤမးတခါအံၤ, တၢ်လီၢ်မုာ်တံၢ်နီၤ, တၢ်လီၢ်န့ၣ်ကလံၤ တၢ်လီၢ်န့ၣ်ကလံၤဆံလံ ကလံၤဟဲလံ နာ်က့အီၤမၤတၢ်ခါအံၤတကသုၣ်ဒိၣ်တကဲးဒံးနီၤ, မုာ်တံၢ်, အိၣ်ဝဲနီၤ ဟဲ ပှၤသးပှၢ်နာ်က့ဒီးသ့ၣ်ဖိသၣ်ဒီးသ့ၣ်ခဲလၢာ်လီၤ, ဘၣ်ထိၣ်မ့ၢ်ဆူၣ် ထိၣ်မ့ၢ်ဆူၣ် ထိၣ်န့ၣ်မ့ၢ်ဆူၣ် ထိၣ်မ့ၢ်ဆူၣ် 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 ကဲ ခဲတဲဝဲဆီလီၤသးဘၣ်ဖၢလီၤနီၤ အကဲဝဲဒၣ် ဒီပုၢ်ဝဲၢ်အဂၤသ့ၣ်တဖၣ်န့ၣ် အဲၣ်ဒိးဟဲကွၢ်ကီတၢ်ထဲ ဟဲကွၢ်ကီဟဲတုၤခဲအံၤဘၣ်ဖၢလီၤ အတၢ်လီၢ်ဒုးဖးန့ၢ်နီၤ, အကဲဝဲမၤဝဲဒၣ်တပတီၢ်တပတီၢ်ခါအံၤန့ၣ် ပှၤဟဲမံဝဲဒၣ် တဒၢတဒၢတဒၢနီၤ ပှၤဟဲမံဒၣ်တဆီတဆီနီၤ, လီၢ်ဒုးဖးန့ၢ်လီၤ, တၢ်အဆီပှဲၤဒုးတတြီၢ်တစှၤဘၣ်နီၤ. ကဲ ခဲအံၤန့ၣ် ပဟဲတုၤလၢ တၢ်ကူၣ်ပူၤ, ပဟဲတုၤလၢတၢ်ကူၣ်ပူၤလံ, ပကအီၣ်မ့ၤလီၤ. အဝဲခဲအံၤန့ၣ် ယဲၢ်နၣ်ရံၣ်တခီလံ, ယဲၢ်နၣ်ရံၣ်တခီနီၤ, ယဲၢ်နၣ်ရံၣ်တခီ ပကအီၣ်ဆိကိၣ်တယိၤတဂၤတခွး, ခဲမဟါမး ပကအီၣ်ဝဲဒၣ် အဝဲမူးကထးနီၤ, ပဆိကမိၣ်သးဒ်ပဟဲကၠီၤဝဲဒၣ်ထိးညၣ်တၢ်မနုၤမနုၤ ပကကအီၣ်မူးကထးနီၤ, နကဲမူးကထးနာ်က့ ပကဘၣ်အီၣ်မ့ၤလီၤ, ပကအီၣ်မ့ၤလၢခဲမဟါတက့ၢ်. ခဲဒ်ပဟဲတုၤလၢဆဲးပူၤ ပကအီၣ်ဝဲဒၣ်ကိၣ်တယိၤတဂၤခွးခွးနီၤ, ကွၢ်ကဒါက့ၤလၢပတၢ်လဲၤကျဲတဝီညါနီၤ. အကဲဝဲနီၤ, ပဟဲတၢ်တဝီညါအံၤန့ၣ် ပသကိးလၢဟဲပိာ်သးခံန့ၣ် စကဲၤသၢခိၣ်နီၤ ပဟဲဃုဂၤ, အဝဲစကဲၤန့ၣ် လီၤကျၢၤ ခံခိၣ်နီၤ, လီၤကျၢၤခံခိၣ်တခိၣ်န့ၣ်တပျၢ် နာ်က့အီၤတဘၣ်နီတမံၤ တၢ်ခါအံၤလီၤကျၢၤန့ၣ်မ့ၢ်လၢဘၣ်ဒိဘၣ်ထံးအါဒိၣ်မုၢ်အိၣ်လီၤလၢပတဲဒိ ပတသ့ၣ်ညါကျဲတၢ်အိၣ်သးဘၣ်ဒီး ပဟးတဘၣ်ဘၣ်ဒီး ပထံၣ်န့ၢ်မးလီၤကျၢၤလီၤလၢအိၣ်လီၤ လီၤကူၣ်ယဲလီၤ တမ့ၢ်လၢလီၤကျၢၤဘၣ်ဒိဘၣ်ထံးဘၣ်, နာ်က့မ့ၢ်လီၤကျၢၤဘၣ်ဒိဘၣ်ထံးဒ်ပသကိးဒိၣ်ဟဲတုၤမ့ၢ်နီတဂၤဝဲလဲၣ်နီၤ, အဃိန့ၣ်ဒီးကွၢ်ကဒါက့ၤလၢ အဝဲဒိၣ်ယွၤဒီးတဘၣ်နီတမံၤယဲဘၣ်, အိၣ်လီၤလၢ ထံခိၣ်တန့ၢ်ဘၣ်ဒီး ထံထံထံလီၤလၢလီၤကျၢၤယဲလီၤ လီၤဃံလီၤမး ကဲလီၤကျၢၤမးလီၤဃံ ခဲအံၤန့ၣ် ပဟဲတုၤဝဲဒၣ်ဖဲတၢ်ကူၣ်ပူၤမး, တချုးလၢပလဲၤလၢပတၢ်အိၣ်တၢ်ဆိးလၢပလီၢ်မံဆၢကတီၢ်န့ၣ် အကဲဝဲဒၣ်ခဲအံၤပအီၣ်ဆိကိၣ်တယိၤတဂၤတခွး, အီၣ်ဆိကိၣ်တယိၤတဂၤတခွး တဂၤတခွး, တကၠိဖိန့ၣ် ပကလဲၤဆူပတၢ်မံလီၢ်လီၤ, နာ်က့အီၤဒုးတဟါညါဒီး ဆၢနၤပဟဲဟံးဒီးထိးညၣ် ပကးဝဲဒၣ်မူးကထး ပကးဝဲဒၣ် ပကးဝဲဒၣ်တၢ်မနုၤလဲၣ်သ့ၣ်ညါ ပကး နကပကမၤတၢ်တဘျုးခါညါမး တဟါညါဒီးဖဲတုၤ ဘၣ်ဒီးဆိကမိၣ်သးပကကွၢ်ကွၢ်စၢ်တုၤလၢခဲမုၢ်ဆ့ၣ်, နကခဲမဟါဒီးပကဘၣ်အီၣ်မ့ၤတဝီဒီး အီၣ်ကိၣ်တယိၤဒ်သးဘၣ် အဝဲပဟဲတၢ်တဝီညါနီၤ, ဒီမုၢ်ဒီတကိးနီၤ ပကတဲဘၣ်သု ပဟဲတၢ်တဝီညါန့ၣ် ပဖိပမါဒီးပတသ့ၣ်ညါဘၣ်နီၤ, မတဂၤလၢ အသ့ၣ်ညါလၢပဟဲဖဲအံၤဒီး တသ့ၣ်ညါနီတဂၤဘၣ်, ပကစၢ်မးပတသ့ၣ်ညါဘၣ်, ကစၢ်မးကသ့ၣ်ညါဘၣ်, နာ်က့န့ၣ် ပမ့ၢ်ဟဲဖဲန့ၣ် ပကဘၣ်ပလီၢ်ကၠီၤတၢ်မနုၤလဲၣ် ပကဘၣ်ကၠီၤတၢ်မနုၤလဲၣ်နီၤ, ပဘၣ်သ့ၣ်ညါ နာ်က့ခဲအံၤဒီး အိၣ်ဒီးဆ့ကၤလဲၤပျးတနီၤ ဆ့ကၤ ကဒိနီၤ ဖျီၣ်ခံစပီၤတနီၤ, ယဆိကမိၣ်သးခဲမဟါဒီး ပကတူၢ်တစၢ်ဘၣ်တနီၤ တၢ်ဂၢၢ်န့ၣ်ဂၢၢ်ထဲလဲၣ် တဂၢၢ်ထဲလဲၣ်နီၤ, ခဲအံၤန့ၣ် ပအီၣ်ဆိကိၣ်တယိၤနီၤ, ပခီဂာ်မုၢ်ဘ့ၣ် မုၢ်တနၤညါအံၤ အတဲဧါတတဲဧါန့ၣ် ပကွၢ်လၢတၢ်ဂီၤမူပူၤနီၤ. အကဲဝဲမုၢ်လီၤနုာ်အတၢ်ဃံတၢ်လၤနီၤ, မုၢ်လီၤနုာ်ဝံၤလံ, ဘျီဒီးအိၣ်တ့ၢ်အဆဲးကပြုၢ်က့ၤလၢကစၢၢ်ချၢလီၤနီၤ, ဘျီဒီးတကၠိဖိန့ၣ်ကခံးလီၤ, တၢ်ဆၢကတီၢ်ခဲအံၤဒီး 6 နၣ်ရံၣ်အမံးနံး 20 နီၤ, အဃိန့ၣ်န့ၣ် အိၣ်တ့ၢ်က့ၤမုၢ်အတၢ်ဃံတၢ်လၤလီၤ, တမုၢ်န့ၣ်တဖျါလၢၤဘၣ်, လၢကစၢၢ်ချၢန့ၣ်မုၢ်, ပမ့ၢ်ကွၢ်တကၠိၢ်ဖိဒီး လီၤမၢ်ဆွံလီၤ, နဂၤဒ်လၢလီၤဂာ်ဒီး ပတကွၢ်လၢၤဘၣ်နီၤ ပတုာ်တၢ်ဂီၤမူဖဲလီၤ. ကဲ, ခဲအံၤဒုးမုၢ်ခံးလီၤကယီယီလံ, ပဟဲတုၤလၢပတၢ်လီၢ်တၢ်ကျဲနီၤ ပကစၢၢ်လီၤဝဲဒၣ် ပဒဲဖိလီၤနီၤ, အဝဲတၢ်လီၢ်တၢ်ကျဲလၢပဟဲတၢ်လီၢ်တတီၤအံၤဒီး အဝဲ တၢ်လီၢ်ကစၢ်နီၤ ကစၢၢ်လီၤန့ၢ်ဝဲဒဲဖိနီၤ, ကပာ်လီၤဝဲဒၣ်တၢ်ဖိတၢ်လံၤနီၤ ကွၢ်သးပီၣ်ဖျါလၢၤဘၣ်နီၤ တၢ်ခံးလီၤဖးဒိၣ်လံနီၤ, နကဒီး အကဲဝဲဒၣ်ဖဲလၢတၢ်ခံးလီၤယဲၢ်ယီၤဆၢကတီၢ်ဒီး ပကွၢ်လီၤသးဖျါကဒုကယီၢ်ဒံးနီၤ, တကၠိၢ်ဖိန့ၣ် ပှၤစၢၢ်လီၤန့ၢ်ဒဲဖိကဝံၤလီၤနီၤ ပခိးကွၢ်လၢပှၤစၢၢ်လီၤန့ၢ်ဒဲဖိဆၢကတီၢ်နီၤ, လၢပဆၢလၢ်တဟါ မၤဒဲဖိတဖျၢၣ်တဖျၢၣ်ဘၣ်, ခဲမုၢ်ဆ့ၣ်ပကွၢ်ဒီးဝဲဒၣ် တၢ်အၢ ကဲတဟါညါဒီး ပကးအီၣ်တၢ်ညၣ်နီၤ ပဃါသကိးတၢ်ညၣ်လံနီၤ, နကဒီး ပဟဲဒၢးစဲးက့ၤတခိၣ်န့ၣ် အပၣ်ဃုာ်ဒီးထၢၣ်သုဖျၢၣ်, ထၢၣ်သုလၢမ့ၢ်အဂ့ၤဝဲဧါ, သ့ၣ်ညါအီၤထံဖိစဲးက့ၤလူလီၤ, ထံအိၣ်ဝဲ ထံတဒူၣ်ဒီး, ထံတဒူၣ်ဝဲ, ကဲ ပဃါသကိးထီၣ်ညၣ်လံ, ပဃါသကိးထီၣ်ညၣ်လံနီၤ, ဝဲဝဲတၢ်န့ၣ် ပကဲပှၤကညီဖိန့ၣ်ဒ်လီၤ, အပတီၢ်လီၤလဲၣ် ကဲပှၤကညီဖိန့ၣ် အီၣ်သ့ကိးမံၤလီၤမး, တိလၢဟီၣ်ခိၣ်လိၤဒီးအီၣ်ခိၣ်လိၤ တိလၢဟီၣ်ခိၣ်ဖျၢၣ်အီၣ်ခိၣ်ဖျၢၣ် တိသ့ၣ်ခံအီၣ်သ့ၣ်ခံ တိလၢပှၢ်တလိၤအီၣ်ပှၢ်တလိၤ, ပတယွ့တၢ်လီၢ်ဘၣ်. ကိးမနီၢ် ကိးမနီၢ်, အဝဲဒၣ် ပကးတၢ်လီၢ်နီၤ, ကးတၢ်လီၢ် ဒီးမၤလၢအအူတဂ့ၤအီၤ, မၤလၢအမၤဂီၢ် အဘၣ်ဂီၢ်မ့ၣ်အူကဘ့ကဘ့ယီၤ, ကဲ ပကးတၢ်လံနီၤ, ပမ့ၣ်အူဒုးဖးန့ၣ်လီၤ, ပဆိကမိၣ်သးဒုး ဝဲဒၣ်န့ၣ် ပမၤချ့အီၣ်ချ့လံဧါ မၤကိၢ်အီၣ်ကိၢ်, အဃိန့ၣ်ဒီး မ့ၣ်အူတမီၣ်အံၤဒုး ဆိကမိၣ်သးကမံချ့လၢပကအီၣ်ဘၣ်ချ့လီၤ. ကဲ ခဲအံၤန့ၣ် ပစၢၢ်လီၤစုနီၤ, ပစၢၢ်လီၤစုဝဲလဲၣ်, ပစၢၢ်လီၤတ့နီၤ, တ့လၢပကမံအပူၤသ့ၣ်တဖၣ်နီၤ, ပဟဲဝဲဒၣ်ပဒီသကိးဃုဂၤန့ၣ် ပကမံတ့သၢဖျၢၣ်, ပကမံတ့သၢဖျၢၣ်န့ၣ် ပကဘၣ်စၢၢ်လီၤနီၤ, အဝဲ ပသကိးခွါခံဂၤန့ၣ် မၤန့ၢ်ဝဲ OK လီၤ. အဝဲတၢ်လီၢ်တလိၣ်အံၤနီၤ, တၢ်လီၢ်တလိၣ်အံၤဒုး ပဆိကမိၣ်ဒုး ခဲမုၢ်ဆ့ၣ်န့ၣ် ပကကွၢ်ဘျုးဒုးကဂ့ၤဖးန့ၣ်လီၤ. နာ်က့အီၤဒုးဒီး အခဲအံၤန့ၣ် မုၢ်ဟါလံပတထံၣ်တၢ်နီတမံၤဘၣ်. နာ်က့ခဲမုၢ်ဆ့ၣ်န့ၣ် ပကပျးသုလၢတၢ်လီၢ်တလိၣ်အံၤန့ၣ် ဘျုးဂ့ၤထဲလဲၣ်တဂ့ၤထဲလဲၣ်နီၤ. ကဲ ခဲအံၤန့ၣ် ပစၢၢ်လီၤပဒဲဝံၤလံနီၤ, သၢဖျၢၣ်နီၤ, ပဒဲသၢဖျၢၣ် ပစၢၢ်လီၤ အဝဲပတခွါနီၤ, ပဒီပုၢ်ဝဲၢ်စၢၢ်လီၤန့ၢ်ဘၣ်ဝံၤလံနီၤ. အိၣ်ယဘၣ်ဒိကဲ ယဒိကဲဘၣ်ယကွၢ်တဖျါနီၤ. ဝံၤလံ သၢဖျၢၣ် ပကမံဝဲဒၣ်တၢ်လီၢ်တခါအံၤလီၤ. ကဲ ပစၢၢ်လီၤဝံၤလံနီၤ, ပဒဲသၢဖျၢၣ် ပကမံသၢဖျၢၣ်ထံဧါ, ပဟဲဝဲဒၣ်ဃုဂၤ, တဖျၢၣ်န့ၣ်ခံဂၤ ခံဂၤ. ခဲအံၤန့ၣ် ပကးအီၣ်တၢ်ညၣ်ဝံၤ ပကအီၣ်သကိးလီၤ. ကဲ တဟါညါအံၤ အကဲဝဲဒၣ်တၢ်လီၢ်မုာ်ကတၢၢ်နီၤ, လၢတၢ်ကုၢ်ပူၤ ပဟဲအီၣ်သကိး အီသကိး မံသကိး တၢ်လီၢ်ဖဲဒဲသၢဖျၢၣ်ထံဧါ, မုာ်မးနီၤ. ခဲမုၢ်ဆ့ၣ်ဘၣ်န့ၣ် ပကကွၢ်ကဒါက့ၤ ဘျုးလၢ အဝဲ တၢ်ကုၢ်ပူၤတၢ်လီၢ်ဖဲနီၤ. တဟါညါအံၤဒုး တကၠိၢ်ဖိဒုး ပအီၣ်အီတဲသကိးဝံၤ ပကမံလၢတဂၤဒဲပူၤ တဂၤလၢဒဲပူၤလီၤ. အါ တဂီၤညါအံၤ ပမံဂဲၤထၢၣ်လံ, ပမံဂဲၤထၢၣ် ပကွၢ်ဝဲဒၣ် တၢ်ကွဲးလဲၣ် မူခိၣ်ဖီဧါ, တၢ်သဝံ, တဂီၤညါအံၤ တၢ်သဝံထီၣ်တပီအါဘၣ်နီၤ, ဘၣ်မနုၤလဲၣ်ပတသ့ၣ်ညါနီၤ, ပဟဲ နာ်က့ထီၣ်ဒုးထီၣ် ဖးအါဖိညါ ပီဂ့ၤသးလၢအပူၤကွံာ်တနံၣ်ပဟဲဘၣ်, အပူၤကွံာ်တနံၣ်ပဟဲန့ၣ် တၢ်လီၢ်ဂ့ၤဖးန့ၣ်, အခဲအံၤတၢ်နကွၢ် ထီၣ်ကီၢ်ဖဲတစဲးဖိ, လၢအံၤမးနကွၢ်တၢ်တထီၣ်နီတမံၤဘၣ်တဲ အိၣ်ဟဲက့ၤကဒါလၢကၠီ အိၣ်ဟိကငါ လၢညါပှဲၤထးကစၢၢ်ကလိလိနကွၢ်တဖျါလၢၤဘၣ်နီၤ, အအံၤဒီးတၢ် အိၣ်ယဲအံၤ ပီဂ့ၤအါဘၣ်နီၤ, ဘၣ်ဘျီဘျီန့ၣ် ပှၤတဲဝဲဟဲမးတထီၣ် တယဲအံၤဒံးဘၣ်, အအံၤတၢ်တဂီၤညါအံၤန့ၣ် ထီၣ်ဒံးဝဲတဲ လၢညါမိၢ်ပၢ်ဖံဖုစိၤလၢညါအိၣ်ပာ်နီၤ, ပတသ့ၣ်ညါလၢပှၤဟဲကွၢ်ကီ ယဲအံၤဘၣ် ခဲလၢာ်ဖိစိၤလၢစိၤလီၤဒုး တၢ်လဲၤထီၣ်လဲၤထီလီၤဒုး ပှၤဒုးအိၣ်ထီၣ်ဖျါလၢ social media ပူၤ, ဒီးန့ၣ်ပှၤဟဲလၢ ထံဂုၤကီၢ်ဂၤဒီးဟဲယံၤ, ဘီမုၢ်ဘီကီးဒီးဟဲတုၤယံၤနီၤ. ကဲတဂီၤညါ ပဂဲၤဆၢထံၣ်တၢ်ဂိၢ်နီၤ, ပဟဲလံာ်ဒိကျိန့ၣ်တၢ်ဂိၢ်န့ၣ်, တဂၤတဂၤန့ၣ် ကွၢ်ဒီးဂ့ၤမးထံၣ်ယၤနီၤ, လၢ uniform ဖဲလၢ uniform လီၤ. ပဝဲဆၢထၢၣ်ပှဲၤဖးန့ၣ်လီၤ. ကဲတဂီၤညါ ပကထၢကွၢ်ဝဲဒၣ်တၢ်သဝံနီၤ, ထၢကွၢ်တၢ်သဝံဖျါဂ့ၤဖးန့ၣ်လီၤနီၤ. တၢ်တပှဲၤဒံးဖးန့ၣ်လီၤနီၤ. တဟါညါအံၤ ပမံဝဲဖဲအံၤ ပဒဲ, ပဒဲပမံပငါဝဲဒၣ်ဒဲသၢဖျၢၣ်နီၤ, ပငါဝဲဒၣ်ဒဲသၢဖျၢၣ်, ပမံဝဲတၢ်လီၢ်တဝီအံၤနီၤ, အအံၤမံကထၢဒုး ပကဘၣ်ဟးဃုအီၣ်မ့ၤလီၤ, မဟါ, မနၤခီတနံၣ်အီၣ်မ့ၤဒီး အီၣ်လီၤကူၣ်တယိာ်တခွးဒီး, တဂီၤညါဒုး ပဘၣ်ကထၢဃုအီၣ်မ့ၤနီၤ. နာ်က့အီၤဒုး ပှၤဟးနီၢ်စ့ၢ်ကီးဒုး, တၢ်ကိၢ်ရၣ်ဒုး တၢ်ဃီဒုး ချံးထီၣ်က့ၤ အဝဲပကူပကၤလံ. တၢ်တဂီၤညါအံၤဒုး, တၢ်သဝံတပီဂ့ၤအါဘၣ်နီၤ, နာ်က့အီၤဒုး တၢ်သဝံအိၣ်ဒံး ဖးအါဒံး, ဟဲထီၣ် လၢအပူၤကွံာ်န့ၣ် တၢ်သဝံအိၣ် ဖျါဂ့ၤရၣ်နီၤ, ဘၣ်ဘျီဘျီန့ၣ် တအိၣ်ယံၤ ဘၣ်ဘျီန့ၣ်အိၣ်က့ၤနီၤ, တဂီၤညါဟီဒုးအိၣ်က့ၤ, ပဟဲကွၢ်ဝဲဒၣ် ဒီသကိးဒီဖှဲးန့ၣ် တဂီၤညါဟီဒုး ထီၣ်ဝဲဒၣ်တမီၣ်အံၤမး, ဖျါဂ့ၤဒံးမးန့ၣ်နီၤ, အကဲမုၢ်ဆါခီတၢ်သဝံမ့ၢ်အိၣ်ဘၣ်နာ်က့ ပကွၢ်တၢ်ဖျါဂ့ၤလီၤဒိၣ်မး ကစၢၢ်ကလိတၢ်လိၣ်တၢ်တြီဖျါလၢ အဝဲသူမှဲထၣ်ဃိၣ်လီၤကျိနီၤ, ဖျါဂ့ၤကျဲလီၤ. တလီၢ်တီၤဘၣ်ကိးလၢတၢ်ကုၢ်ပူၤနီၤ, တၢ်ကုၢ်ပူၤ. ကဲ, အဝဲတနၤညါအံၤ ပမံဖဲအံၤနီၤ, ပကထၢၣ်ဒုးပကဟးလီၤနီၤ. အဝဲဒီမုၢ်ဒီသကိးသ့ၣ်လၢတဟဲဘၣ်သ့ၣ်တဖၣ်နီၤ, သုကဟဲနီၤ, ဒဲပှၤငါ, ပှၤငါမံဒဲခါအံၤတဖျၢၣ်မး, အဝဲ ခံပီၤလီၤနီၤ, မံလၢအပူၤကလၢၤတံၢ်တၢ်တကိၢ်ဘၣ်နီၤ. အဝဲဒီမုၢ်ဒီသကိးသ့ၣ်နီၤ, သုလၢ သုမ့ၢ်ဟဲန့ၣ် အကဲဝဲဒၣ်သုတလိၣ်ကၠီၤတၢ်နီတမံၤဘၣ်နီၤ. သုမ့ၢ်ကၠီၤသုကစၢ်တၢ်အံၤတလၢၤနီတမံၤမး အိၣ်လီၤသုဘၣ်ငါန့ၢ်ဘၣ်ဟီၣ်ခိၣ်လီၢ်လီၤမး, သုမ့ၢ်ကၠီၤ သုမ့ၢ်ကၠီၤဝဲဒၣ်ဒဲန့ၣ် ဘၣ်ငါန့ၢ်အီၤ, တဖျၢၣ်ခံပီၤ ဟီၣ်ခိၣ်လီၢ်န့ၣ်ဟီဒုးတပီၢ် 20 နီၤ. အကဲ ပဘၣ်ငါဝဲ ဒ်န့ၣ်မးပမံဘၣ်လၢ ဖဲအံၤမး, ဒီးပအီၣ်တၢ်အီၣ်တၢ်အီဒီးကဟဲကၠီၤလံလီၤ, မ့ၢ်ဟဲပှ့ၤဖဲဒုး တၢ်ပှ့ၤတၢ်ကလံၤဒုး ဟဲဘၣ်ဃီတကဲးနီၤ, မ့ၢ်ဟဲကၠီၤအီၣ်ဒုးဒီးကိးညါကဲး, နာ်က့အီၤဒုးပှၤလၢအဟဲဒီး တနီၤဒုးဒီးကဟဲကၠီၤဝဲတနီၤတနီၤဒုးကဟဲပှ့ၤအီၣ်ဖဲအံၤ, နာ်က့အီၤဒုးတဂီၤညါဒုးဒီး ပကဟးတၢ်လီၤနီၤ, ပကဟးကွၢ်ကီကစၢ်တီဘၣ်တတီၤ. ကဲ ခဲအံၤန့ၣ် ပကလဲၤစးဝါလၢ တလးကိၣ်ကၠိနီၤ တၢ်ကွၢ်ကီးလီၢ် ကလး ကလးကိၣ်ကၠိနီၤ ကလးကိၣ်ကၠိဧါ ယတဘၣ်ဘၣ် ကလးကိၣ်ကၠိနီၤ ကျဲထီၣ်ဖဲဒၣ် အဃိန့ၣ် ပကလဲၤစးဝါထံၣ် ကလးကိၣ်ကၠိ လၢန့ၣ်ဘိန့ၣ် လဲၤလၢကီၢ်တဲလိၤတၢ်ကူၣ်ပူၤနီၤ. ကဲ ခဲပဟဲတုၤလၢတလးကိၣ်ကၠိအံၤနီၤ တလးကိၣ်ကၠိ မ့ၢ်ဖဲယၤဒံးတဘၣ်ယၤဘၣ်နီၤ တလးကိၣ်ကၠိဝဲသ့ၣ်အီၤဒီး အဝဲ ချံဖးဒိၣ်တဖဲယၤ ဝဲထီၣ်လံ ဝဲကွၢ်ကီးဒီဒူၣ် ဝဲန့ၣ်ကွၢ်ကီးအံၤလီၤ. ကဲ ထီၣ်ဟဲထီၣ်လၢတလးကိၣ်ကၠိဖီခိၣ် အိ အဝဲဒုး ကလံၤဒုးဟဲမိၢ်နီၢ် ပှၤတဲန့ၣ်ဒံးတၢ်ဖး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  ပှၤ လံၤတထီၣ်လၢၤဘၣ်နီၤ. ကဲ တၢ်လီၢ်ဒုးဖးမုာ်ညါနီၤ တၢ်လီၢ်ဒုးဖးမုာ်ညါနီၤ. ပဟဲကွၢ်ကီးတၢ်ဒီဒူၣ်နီၤ. ဖှဲးစံ ယဖှဲးစံနီၤ ယဖှဲးစံထီၣ်လၢကဘီခိၣ်လံနီၤ ယဖှဲးစံထီၣ်လၢကဘီခိၣ်လံ. ယဖှဲးစံကွၢ်ကီးလၢတၢ်ကွၢ်ကီး ဖျါဂ့ၤမး မုၢ်ယဲၢ်သ့ၣ်မနၤဖျါဂ့ၤမး. ကဲလီၤ ဟဲက့ၤလီၤ အိ ယဖှဲးစံနီၤ ဟးန့ၣ်လီၤ. သုခီၣ်လီၤဖီၣ်နီၤ တၢ်ဂၢၢ်တၢ် သုတနီၤ သုခီၣ်လီၤဖီၣ်ဒုး သုခါလီၤခီၣ်သဝါတဘၣ်ဘၣ်ဒုး ဟးန့ၣ်လီၤဝဲ ဟးဒၣ်တနံၤညါ ဆ့ကၤလၢတၢ်မနုၤလၢတၢ်တပာ်နီတမံၤဘၣ်နီၤ. ပှၤညါပဟဲထီၣ်တုၤလၢတလးကိၣ်ကၠိဖီခိၣ်နီၤ ပှၤကလံၤဖးန့ၣ်လီၤ ပှၤကလံၤအူမၤတပ့ၢ်လၢၤဘၣ် ခါတနီၤကၠီ သ့ၣ်တၢ်နာ်က့တထီၣ်လၢၤအါဘၣ် တဟဲကၤဆ့ကၤလၢၤနီတဂၤဘၣ်နီၤ ကွၢ်လၢ တနီၤဆ့ကၤလၢၤပျးဒံး အိ ကလံၤဟဲဖးန့ၣ် ပျးတုၤလၢကလံၤဟဲနီၤ သ့ၣ်လါဒုးနကွၢ် ဒ်လဲၣ်လိၤထံဧါ. ကဲ ယဖှဲးစံအီကိၣ်တယိာ်လံနီၤ ပအီကိၣ်တယိာ် ပဟဲအီကိၣ်တယိာ်လၢ ကဝဲ ကလးကိၣ်ကၠိနီၤ ပဟဲက့ၤထီၣ်ကွၢ်ဒီး ကွၢ်ကီးဒီးတၢ်ကတလးကိၣ်ကၠိန့ၣ် ပအီကိၣ်တယိာ်နီၤ ပကွၢ် ပက့ၤအီၣ်က့ၤမ့ၤလၢ သဝီလၢအဆါမံၤနီၤ အခဲအံၤအီကိၣ်တယိာ်နီၤ တၢ်ဂိၢ်သးဖးဒိၣ်လံ ပအီၣ်က့ၤတၢ်လၢကိၣ်တယိာ် OK. အီကိၣ်တယိာ် အီသကိးကိၣ်တယိာ် ယတၢ်ကွၢ်ယၤအမိၢ်ပှၢ် အကတဲလီၤ. သရၣ်ဖိတဲခံက့ၤ အပုၢ်တလဲၤမၤဂၤထီၣ်ပူၤပၢ်. တၢ်ဂိၢ်ရၣ် အကိၣ်တယိာ်ခိၣ်ဃၢၤမး, အဝဲ မဟါတခီ ပတအီၣ်မ့ၤဘၣ် ပအီၣ်ကိၣ်တယိာ်လီၤ, ပဝဲညါပဂဲၤထီၣ်အီၣ်ကိၣ်တယိာ်လီၤ, ပဟးဆၢထၢၣ်ပတအီၣ်လၢမ့ၤဘၣ်မး ပအိၣ်ဒီးပအီၣ်ဘၣ်မ့ၤအါလံ, ဟးဆၢထၢၣ်ပအီၣ်ကန့ၢ် ကိၣ်တယိာ်, ပတၢ်အီၣ်ဂၤ ကဲပအီခိၣ်တယိာ်ဒုးဝံၤလံနီၤ, ကလးတဲအံၤလီၤ, လၢကလးကိးကၠိန့ၣ်, တၢ်အီၣ်ဒုးဘဲတံလီၤ, ခိၣ်တယိာ်တခွးဆါလဲၣ်, ခိၣ်တယိာ်တခွး 50, ခိၣ်တယိာ်တခွး 50 န့ၣ် ဘဲဖးန့ၣ်လီၤ. ခိၣ်တယိာ်တခွး 50, သရၣ်ဖိယါဝဲလံ. ကဲကျဲလဲၤခံဘိအံၤန့ၣ် တၢ်တဘိအံၤန့ၣ် လဲၤလၢကျဲသီနီၤ, ပှၤတြီဝဲကျဲသီ ကျဲမုာ်ဘၣ်နီၤ, နာ်က့ၤတၢ်ဘံၣ်စဲးဖိ, မ့မ့ၢ်တၢ်တဘိလဲၤလၢတၢ်ကုၢ်ဝံၤလီၤ, တၢ်ခံဘိလဲၤတၢ်ကုၢ်ဝံၤ အဝဲကီၢ်တလိာ်ခံဘိလီၤ, နာ်က့ၤဒုးလၢတဘိဒုး လၢစုစ့ၣ်တဘိဒုး ဘံဒိတဘိလၢတဘိဒုး ပနာ်က့ၤအယံၤ, အဝဲသုးကုၢ်ဆၢကျဲခံဘိတကမၣ်နီတဘိဘၣ်နီၤ, အဘၣ်က့ၤဝဲလီၤ.